ဂီၤနံၤဟါလၢအဂ့ၤနီၤ သရၣ်မုၣ်လၢကီၢ်မူရၤနီၤ အဝဲ အမၤအီၤ ယလဲၤကွဲးလဲၣ်တခါ မၤတၢ်လၢအဝဲ အဝဲတဲထီၣ်ကိၣ်မး တဲထီၣ်ကိၣ်ခါအကဲ ပှၤကိးလၢကိၣ်ချံကွၢ်ချံလံနီၤ အကဲချံကွၢ်ချံန့ၣ် နီၢ်ဝဲကၠိကၠိကၠိဝံၤမး နၢ်ဟူယၤသီၣ်န့ၣ် နၢ်ဟူဝဲဒၣ် သရၣ်မုၣ်အဝဲတဲထီၣ်ဆါထီၣ်ဆါမးလၢစဲပူၤန့ၣ် နကွၢ်ဝဲကၠိဝဲပှ့ၤအီၣ်ဖးန့ၣ်လီၤ တဘိဘၣ်ညါဘၣ်လီၤကဲ ဆါလၢခဲအကဲဝဲဒၣ်လၢကၠိသရၣ်သရၣ်ဂီၢ်ကိးဂၤဒဲးမး အဃိန့ၣ် အဝဲပာ်လၢကိၣ်ပှ့ၤမး မ့ၢ်မ့ၢ်ဧါသ့ၣ်ဘၣ် မ့ၢ်မ့ၢ်ဧါ တဲဒၣ်ဘၣ်နီၤ ထံဆါလၢကၠိ ဒီးအဝဲ သိၣ်လိတၢ်ဟ့ၣ်လီၤသးအဃိန့ၣ် အဝဲစ့လါတဘၣ်ဂီၢ်ဘၣ်န့ၣ် စ့လါမးတအိၣ်ကလၢၤ စ့လါမးတအိၣ်ကလၢၤဘၣ် အဃိန့ၣ် အဝဲဘၣ်မၤဘၣ်ဆါတၢ်န့ၣ်ဧါ တရၣ်ဂၤန့ၣ် အကဲဝဲဒၣ်ဖဲ စဲကိးတၢ်သးဝံၣ်ဟါန့ၣ်ဧါ အဝဲတယီၢ်သးမုၣ်န့ၣ် မ့ၢ်ဘၣ် မ့ၢ်ဘၣ်လၢ တၢ်ဒုးပျီ တၢ်ဒုးပျီ နကဲ300ဘျဲၣ်လဲၤလူၤချ့ဒံး ဖဲအဝဲဆါကိၣ် ဒီဒူၣ်နီၤ အံၤန့ၣ် သရၣ် Sunday နီၤ သရၣ်မုၣ်ထံဝါ သရၣ်မုၣ်အဲၣ်ဒိၣ်ဖီ သရၣ်မုၣ် လဲၣ် မ့ၢ်ဘၣ် သရၣ်မုၣ်မနုၤလဲၣ် စးအဲၣ်ထူ သရၣ်မုၣ် baby ဖိလီၤအဲၣ်လီၤအဲၣ် နကွၢ်ကစၢ် ဆံးတၢ်လၢပှၤကျါ နကွၢ်နကတကံဒံဖိ နကွၢ်လီၤအဲၣ်လီၤအဲၣ် နကွၢ်န့ၣ် လၢတဂၤ သရၣ်မုၣ်မနုၤလဲၣ် သရၣ်မုၣ် Sunday လီၤ ကစၢ် Sunday အိၣ်ခံ Sunday အီၤဒီး ဒီးမုၣ်ဒီးခွါတဂၤ နကွၢ် မံၤဒ်သိးလီၤခဲ နကွၢ်လၢအံၤ သရၣ်မုၣ် baby လၢပှၤကျါန့ၣ် တကံဒံဖိလီၤအဲၣ်လီၤအဲၣ် ဆံကရံဖိ နကွၢ်န့ၣ် ဆ့ၣ်နီၤဒ်လီၤမၢ်ပ့ၤလီၤလၢပှၤကျါန့ၣ် စ့မးတဲန့ၣ် အဝဲဆဲးသးဖးန့ၣ်လၢပှၤကျါန့ၣ် ဒ်န့ၣ်ယလီၤ လၢပှၤကျါန့ၣ် ဒိၣ်ထီၣ်က့ၤကတၢၢ်လီၤ အဃိသတးခွါလီၤလဲၤဘျုးဂၤယါ ကစၢ် သွံၣ်လဲၤတၢ်တဘၣ် မံပိအကယဲၢ်ဒ်န့ၣ် ဖိသၣ်ခွါပာ်တ့ၢ်န့ၣ် ဒီးပာ်တ့ၢ်ယဲန့ၣ် လီၤစဲၤအမံပိကယဲၢ်န့ၣ် အမံပိန့ၣ် ကဲဒီးနၤန့ၣ် လူၤနၤကဲ နလဲၤထီၣ်ထီရံၣ်ရံၣ်ဒီး အဃိန့ၣ် န့ၣ် နကွၢ်မ့ၢ်ဘၣ် အဆိဒီးဆိခဲတိသးဒံးဘၣ် ဘၣ်သးတိလံဧါ ကစၢ်ဒီးလၢ တဲလီၤလၢ Facebook လၢအံၤ တဲလီၤလၢ YouTube လၢအံၤ ဘၣ်သးပာ်အိၣ်ပိာ်ခွါလၢဖးန့ၣ်လံဒီး ဝဲဖးန့ၣ်လီၤ နကွၢ် သရၣ်မုၣ်မုၣ်ဂၤ တကိးအမံၤဒီးအမံၤလၢ သရၣ်မုၣ်ထံဝါ အကိးမံၤလၢသးပ့ၤနီၣ်သး သးပ့ၤနီၣ်သးတကဲး ကွၢ်ကိၣ်လဲၣ် ကိၣ်တခါကဲဒၣ်ကိၣ်စုမဲာ်နီၤ ဝဲတခါန့ၣ် ယတခါကဲကိၣ်စုမဲာ် တခါန့ၣ်ကိၣ်ချံကွၢ်ချံ တခါန့ၣ်ကိၣ်မနုၤလဲၣ်န့ၣ်ဘၣ် ကိၣ်ကလဲၤသးဒူၣ်ဒ်န့ၣ်ဧါ တခါကဲဒၣ်ကိၣ်ပဲချံနီၤ ဖးန့ၣ်လီၤ ဖးန့ၣ်ဝံသံဆါန့ၣ် ပှၤကၠိဖိဒီး ပှၤကၠိဖိ တကျဲပှၤကွဲးလၢ ကလဲၤသရၣ်မုၣ်အဝဲဃုဖၢပှၤ မ့ၢ်န့ၣ် မၤအီၣ်လၢ ပဆါတၢ်န့ၣ် မ့မ့ၢ်လၢယိၤတဲဒ် สหกรณ์โรงเรียน နီၤ ဖးန့ၣ်လီၤအံၤန့ၣ် နံၣ်ကတၢၢ်ဒီး ဆါတၢ်မ့ၢ်အီၣ်အမံၤဒီး အဝဲ ကဝ့ၤသရၣ်မုၣ်ဖးန့ၣ် ဟီကလၢမူကထၣ်ဒီး ဖးန့ၣ်လီၤအံၤ ဒီး မ့မ့ၢ်ယၤန့ၣ်ဒုး လၢ မ့ၢ်ပာ်လၢဆ့ကၤနီတယၣ်အိၣ်ဒံး မ့ၢ်ဝဲ မ့ၢ်ဝဲ ဝဲဖးန့ၣ်နကွၢ် ကိၣ်မတၤဒီဒူၣ်နကွၢ် စ့စ့လီၤအံၤ မ့မ့ၢ်လၢန့ၣ်ပၤန့ၣ်ကွၢ်န့ၣ် ဖျါဂ့ၤမး တၢ်ဃူတၢ်ဖိးဂ့ၤမး သရၣ်မုၣ်တယၢ်နကွၢ်အံၤ နဆိကမိၣ်တၢ်ယဲၢ်ဂၤ တၢ်ဃူတၢ်ဖိးအိၣ်ဂ့ၤမးနကွၢ် ဂ့ၤမးနၤန့ၣ် နကွၢ်လၢတဂၤလီၤဝါလၢ နကွၢ် အဝဲအိၣ်ဒၣ်ဒီး Wi-Fi န့ၣ် ဝဲလီၤဝါလၢကစၢ်ဧၢ, အီၣ်မ့ၤထံအီၣ်မ့ၤတဝံၣ်နကွၢ်, အကိာ်ယူၢ်ဘိန့ၣ် နပာ်လီၤက့ၤ ကြီ တဆံညါ နပာ်ထံပာ်ဆံယါသးနကွၢ်န့ၣ်, စ့တံ လၢဂၤဒ်ကလီၤ အန့ၢ် Wi-Fi ဒ် အီၣ်မ့ၤဝံၣ်ဒၣ်တုၤထုးဒီးဖးန့ၣ်ဒီး, လၢယၤနဃဲၤပဲလီၤပှၤတဂၤ ဆိယလီၤ. OK OK ယကပာ်တ့ၢ်ယတၢ်မူပှဲၤနီၤ, မ့ၢ်ထံၣ်ထီၣ်သရၣ်သရၣ်မုၣ်ညီ ကိး like ကိး share ကိး subscribe ကိးဂၤဒဲးပြးနီၤ, OK ဒီးပတဲတၢ်ဖိနာ်က့ တဲဂ့ၤဖးန့ၣ်ယလီၤ, สวัสดีครับ.